ပကနၢ်ဟူဘၣ်တၢ်ဒိတၢ်တဲာ်ပူၤယီၢ်ကကနၣ်ဒီး ကဲ, တဲဘၣ်ဒ် တၢဒီးတၢန့ၣ် ပီအိၣ်ဆါလဲၣ်တဲ, အဝဲ လၢညါ ယသကိးန့ၣ် အဝဲတဲကံ အဝဲတၢဒီးတၢန့ၣ် ပှၤပိၢ်ဆံးအလၢထံၣ်ဧါ, ပှၤအဝဲ ဖိသၣ်ဖိတဂၤထံၣ်ဧါ လဲၤထီၣ်ကၠိထံၣ်ဧါ, အိၣ်ကီးအိၣ်ကီး, အဝဲတ ကဲ တၢဒီးတၢန့ၣ် ပီအိၣ်ဆါလဲၣ်, ကဲ တဲတဲတဲ အဝဲန့ၣ် ကတဲဘၣ်န့ၣ် တၢ်ဒိတၢ်တဲာ်အိၣ်တခါထံၣ်ဧါ, ဘၣ်ဃးလၢ အဝဲန့ၣ်ပှၤခလိာ်အံၤလီၤ, ဖိသၣ်ခလိာ်, အဝဲ လဲၤထီၣ်ကၠိဧါ, အဝဲလဲၤထီၣ်ကၠိထံၣ်ဧါ, အဝဲလဲၤထီၣ်ကၠိန့ၣ် သရၣ်မုၣ်န့ၣ် သိၣ်လိအီၤလံ, ဝံၤလီၤန့ၣ် သရၣ်မုၣ်ဟ့ၣ်လီၤအံစၢ်မး, အံစၢ်ဘၣ်ဟဲက့ၤမၤအံစၢ်, တၢ်လၢအံစၢ်ယလဲၣ် ပှၤဟ့ၣ်လီၤ, ကဘၣ်ကဘၣ် တၢဒီးတၢန့ၣ် ပှၤဖိဆံးအါလဲၣ်, မ့ၢ်က့ၤမၤအံစၢ်လၢဟံၣ်ယဲန့ၣ်, ဘျီဒီး အဝဲန့ၣ် တၢ် အိၣ်ကီးကီး, တၢဒီးတၢန့ၣ် ပှၤဖိဆံးအါလဲၣ်, တၢဒီးတၢန့ၣ်, တၢဒီးတၢန့ၣ် ပှၤဖိဆံးအါလဲၣ်, ဘျီဒီး တၢဒီးတၢန့ၣ် ပှၤဖိဆံးအါလဲၣ်န့ၣ် ဘျီဒီး အဝဲ သရၣ်မုၣ်ဟ့ၣ်အီၤအံစၢ်န့ၣ်မး, သရၣ်မုၣ်အံစၢ် ဟဲက့ၤလၢဟံၣ်န့ၣ်, ဟဲက့ၤလၢဟံၣ်လီၤဒီး တချုးလၢမုၢ်ဟါဘၣ်န့ၣ် အဝဲဘၣ်သးသ့ၣ်ညါဝဲ, အဝဲဘၣ်ဃုသ့ၣ်ညါဝဲမး, ဘျီဒီးအဝဲလဲၤ, ဘျီဒီးဟါလီၤခီဘျီဒီး ဟဲက့ၤဝံၤလီၤဒီး အဝဲလဲၤ, လဲၤလီၤန့ၣ် လဲၤဝဲထံၣ်ဝဲလၢ အဝဲန့ၣ်ပှၤဆါအီၣ်တၢ်တဂၤ, ဟးကးဝဲ, ဟးကးဝဲညီန့ၣ်မး, လဲၤထံၣ်ဝဲလၢပှၤဆါအီၣ်တၢ်တဂၤလီၤဒီး ထံၣ်ဝဲလၢပှၤဆါဝဲဒံတၢ်စဲးတဖျၢၣ်, ဘျီလဲၤကးဝဲဒံတၢ်ကစၢ်, ပှၤဆါစဲးကစၢ်န့ၣ်မး, တၢဒီးတၢန့ၣ် ပှၤဖိဆံးအါလဲၣ်, ဘျီဒီးစဲးကစၢ်တဲအီၤဒံတၢ်, စဲးကစၢ်ဆါအီၣ်ဒံတၢ်, စဲးကစၢ်ဆါအီၣ်ဒံတၢ်လၢ စဲးကစၢ်တဲဝဲဒံတၢ်န့ၣ်, တိၢ်နီၣ်ဃာ်ဝဲ, အဝဲ လဲၤဒီး လဲၤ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  လဲၤလီၤဒ်တိၢ်လီၤလၢအဝဲ ဃဲသဲမုၣ်တဖၣ်, ပှၤမၤစတံးစိ, ပှၤထုးပှၤဂဲၤကလံၣ်, ဃဲသဲမုၣ်ဘၣ်န့ၣ်မး, ဘျီဒီးအဝဲလဲၤကးဝဲဒီး ပှၤလၢ အဝဲန့ၣ်ယဲ ဃဲသဲခိၣ်န့ၣ်ထံၣ်ဧါ, ဘျီဒီးအဝဲကးဝဲ, တၢဒီးတၢန့ၣ် ပှၤဖိဆံးအါလဲၣ်, ဃဲသဲမုၣ်, အဝဲတိၢ်နီၣ်ဝဲ, တၢဒီးတၢန့ၣ် ပှၤဖိဆံးအါ ဃဲသဲမုၣ်, အဝဲတိၢ်နီၣ်ဃာ်ဝဲဃဲ, ဘျီဒီးအဝဲလဲၤဒီး အဝဲတဲဝဲဝံၤလီၤဒီး အဝဲလဲၤဒီး လဲၤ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 လီၤဒီး တူၢ်လီၤဝဲဒၣ်လၢအဝဲ အဝဲန့ၣ်ပှၤပျးတၢ်ဂီၤမူန့ၣ်, ပှၤကွၢ်ဒီးယဲမ့ၢ်ပဲာ်ခွဲးန့ၣ်, ပှၤပျး video ပှၤပျး video ပှၤပျးစးလါခွဲးယဲမ့ၢ်ပဲာ်, လဲၤကးဝဲလၢ ဘျီဒီးအဝဲလဲၤကးဝဲလၢ တၢဒီးတၢန့ၣ် ပှၤဆါလဲၣ်န့ၣ်, video ကစၢ်န့ၣ်ထံၣ်ဧါ, video အပျး video, တၢဒီးတၢန့ၣ် ပှၤဖိဆံးအါလဲၣ် အဝဲလဲၤကးဝဲ, တၢဒီးတၢန့ၣ် ပှၤဖိဝဲန့ၣ် ယဲ အဝဲန့ၣ် ယဲမ့ၢ်ပဲာ်မး အဝဲပျး video စးလါခွဲးယဲမ့ၢ်ပဲာ်ထံၣ်ဧါ, အဝဲပျး video စးလါခွဲးယဲမ့ၢ်ပဲာ်, တၢဒီးပှၤဖိဆံးလဲၣ် ယဲမ့ၢ်ပဲာ်, အဝဲတိၢ်နီၣ်ဃာ်ဝဲဃဲ, ဝံၤလီၤဒီးအဝဲလဲၤဒီး လဲၤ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 လီၤဒီး ထံၣ်ဒီးဝဲလၢပှၤထိတကွဲထိ, ပှၤထိတကွဲထိ ကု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  လဲၤကးဝဲ လဲၤကးဝဲလၢပှၤထိတကွဲထိအကီၢ်စီၤလၢ ဒဲန့ၣ်မး, အဝဲလဲၤကးဝဲ, တၢဒီးတၢပှၤဖိဆံးအါလဲၣ်တဲဝဲ, စးကွၢ်နသးဒီး, စးကွၢ်နသး, စးကွၢ်နသးဒီး, ယဆိကမိၣ်လီၤတဆိကမိၣ်ဘၣ်, ဘူၣ်တဘူၣ်ဒီး နစးလီၤကွၢ်နသးဒီးမ့ၢ်ဧါ, စးကွၢ်နသးမး အဝဲတိၢ်နီၣ်ဃာ်ဝဲဃဲ လီၤဒီးတၢ်ဆၢကတီၢ်ဘၣ်လီၤဒီး အဝဲဟဲက့ၤလီၤ, ဟဲက့ၤလီၤဒီး မုၢ်ဆ့ၣ်ထီၣ် လဲၤထီၣ်ကၠိလီၤ, လဲၤထီၣ်ကၠိလီၤ, လဲၤထီၣ်ကၠိလံ, လဲၤထီၣ်ကၠိလီၤဒီး သရၣ်မုၣ်ဟ့ၣ်လီၤအ့စးနာ်က့ အဝဲမၤဝဲထံဆးလီၤ, မၤဘၣ်ကွဲးနီၣ်ဃာ်ကနၣ်, မၤနီၣ်ဃာ်ဝဲထံဆးလီၤ, တိၢ်နီၣ်ဃာ်ဝဲထံဆးလီၤ, လီၤဒီး တုၤလၢကၠိလီၤဒီး သရၣ်မုၣ်ကိးထီၣ်ဝဲလီၤဒီးလဲၤလီၤ, လဲၤထီၣ်လီၤဒီး သရၣ်မုၣ်ကးလီၤ, သရၣ်မုၣ်ကးလီၤ ဟ့ၣ်လီၤအ့စးန့ၣ်, တၢဒီးတၢ, သရၣ်မုၣ်ကးလီၤ, တၢဒီးတၢန့ၣ် ပှၤဖိဆံးအါလဲၣ်, အဝဲန့ၣ်သရၣ်မုၣ်ကး, တၢဒီးတၢပှၤဖိဆံးလဲၣ် ဒ်သး သရၣ်မုၣ်တဲအီၤ နဘၣ်မၤယၤကဲကဲအံၤတဂ့ၤ, ဃဲသဲမုၣ်ဆိဝဲ, ဆိတမ့ၢ်ဘၣ်မး, အဝဲတဲပျးဝဲကွဲးနီၣ်, အဝဲတိၢ်နီၣ်ဃာ်ဝဲမး, ဃဲသဲမုၣ်, သရၣ်မုၣ်တဲအီၤ နဆိကမိၣ်ယၤလၢမုၢ်တဂၤလီၤ ယဲမ့ၢ်ဖဲ, သရၣ်မုၣ်သးဒိၣ်ထီၣ်ယဲဒီး, မ့ၢ်နၤအံၤဒုး ယကလဲၤတၢဘၣ်လၢသရၣ်ကၠိခိၣ်ဒ်, စးကွၢ်နသးလီၤ, သရၣ်မုၣ်ဘၣ်ဟ့ၣ်စိဝဲန့ၣ်, တၢ်မၤတဘၣ်, တၢတၢတၢကဲထီၣ်ယဲမ့ၢ်ပာ်ကျီသ့န့ၣ်, ကျဲအဝဲန့ၣ်ကဲထီၣ်သ့ဝဲဒ်, တၢတၢပာ်ဖှိၣ်ဒ်တၢ်ဝဲန့ၣ်ဒ်, ဝဲအံၤနတဲပီၢ်က့ဘၣ်ဘၣ် မွၤကဖုယီၢ်မၢ ယတဲလဲၤကုတဲ, ဖုယီၢ်ကမၢတဲပျးလဲၤကုဝဲတဲတဘၣ်ယၤ စးကွၢ်နသးဒၣ်လီၤ, ယဲမ့ၢ်ဘၣ်, သးဝဲနသးတၢ်, သးကွၢ်နသးသု, သးကွၢ်နသးသု, သးကွၢ်နသး, နသး, ပှၤကလၢၤ, ပှၤတဂၤ, ပှၤတဘ့ၣ်ကလၢၤဝဲ ပှၤလၢကၢ်ပအိၣ်ပသဝီလ့နီၢ်ဒီး, လဲၤလၢကလၢၤကီၢ်ယၤန့ၣ်, အဝဲလဲၤဘျီ, ပှၤကလၢၤတဂၤ အဝဲလဲၤဒီးလံယီၤ, ပှၤကလၢၤလဲၤဘၣ်တၢ်မၤဟဲက့ၤဘၣ်လၢဟါဒီး, ဒီးလံယီၤပူၤပူၤပူၤ, အဝဲ, ပှၤကလၢၤ, ဟဲ, အိၣ်ခိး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 တဲဝဲ, မၤလီၤဒီး, ဖိဒိၣ်ခွါ, ကဒီးလံယီၤကဲတဲဝဲ, ဟ့ၣ်နၤခံပီၢ်ယီၤကဲတဲဝဲ, အဝဲသးခုဝဲယဲဒၣ်, က့ခံပီၢ်ယီၤကဲလၢညါတၢ်ဘိဝဲ, တၢ်ဘိဝဲ, ခံပီၢ်ယီၤကဲ, ပှၤကလၢၤဖုးဝဲန့ၣ်, က့ခံပီၢ်ယီၤကဲ, ကဲ, ထီၣ်ဒီး, ဝဲဒၣ်တဲန့ၣ် အဝဲတသ့ၣ်ညါပှၤကလၢၤကၠီယဲၢ်တလဲၤနီတဘျီဒီး, လဲၤဘၣ်လၢကလၢၤအသဝီဒီး, ထီၣ်လီၤ, တဒီးဘၣ်, စံၣ်ဆီၣ်ဝဲ, စံၣ်ဆီၣ်ဘၣ်, ဖီၣ်ဝဲလၢအမဲာ်ခံန့ၣ်စဲးဖိတဲဝဲ, ကဲယီၤလီၤတဲဝဲယဒီးလံ, ပှၤဝဲဒၣ်ယီၤဝဲန့ၣ်, ယီၤမ့ၢ်ဖျဲၣ်တဲဝဲဒၣ် မုၢ်ကဟါ, ဖီၣ်မဲာ်ခံလီၤ, ဖီၣ်မဲာ်ခံလီၤ, စံၣ်ဖီၣ်လံယီၤခံ, လံယီၤခံလီၤ, ဖီၣ်လံယီၤခံလီၤ, ပှၤန့ၣ်ယီၤပှၤတ့ၢ်အဝဲဒၣ်စံၣ်ပှၤတ့ၢ်ဒီးဖီၣ်ဒီးခံန့ၣ်စံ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 ၣ်, နဟံၣ်အိၣ်မလဲၣ် ပှၤဝဲဒၣ် ဟံၣ်အိၣ်ဒ်န့ၣ်ဒ်န့ၣ်တဲဝဲ, တၢ်ထံၣ်ဃီဒီး ပှၤယီၤလၢဟံၣ်ဘျီ, ပှၤတၢ်ဘျုးတပံနၤဟံၣ်အါနၤတပီၢ်ယဲၢ်ဆံဒီးတဲဝဲ, အါတပီၢ်ယဲၢ်ဆံဒီး, ပှၤမ့တမ့ၢ်နစဲးပဲ, မ့တမ့ၢ်နစဲးပဲဒီး ဟဲက့ၤမးတုၤဒံးဘၣ်တဲဝဲ မုၢ်ကဟါ, မ့ၢ်ယဲလီၤဝဲန့ၣ်, ပှၤကလၢၤဝဲ, ယဲလၢယသဝီယတဲပျးနၤမဟါအိၣ်ဘျီန့ၣ်ဧါ, အဝၤထံၣ်, ပနွဲၢ်ခိၣ်သၣ်ဖးဂ့ၤညါန့ၣ်ဧါ ယတဲပျးနၤ, သၣ်လၢအခီၣ်ထံးညါ, မုၢ်ဂီၤလၢ်, ပနွဲၢ်ခိၣ်သၣ်လၢအခီၣ်ထံးညါဒီးပရၤ, ပနွဲၢ်ခါသၣ်ဖးဂ့ၤညါ, ယတဲဝဲပနွဲၢ်ခိၣ်ဒုးကွၢ်ဂ့ၤဒီး ဖံထူမိၢ်လၢညါ, အဝဲအိၣ်မူဒံး, ပနွဲၢ်ခိၣ်ဖးဂ့ၤညါ, ပှၤကျိၤဒီးအဟဲ, ဘၣ်လၢအဘၣ်ဟဲသွ့အံသၣ်ထံယၤလၢစံၣ်ပယီၤလ့လ့န့ၣ်, တဲဝဲဒၣ်သုပနွဲၢ်ရဲၣ်သၣ်စှၤန့ၣ် ပတၢ်လီၢ်ဒီး, ဝဲပတၢ်န့ၣ်သၣ်တပှၢ်တၢၢ်လၢအဂံၢ်လိၤလၢအလၣ်လိၤ သၣ်တတြီၢ်ဘၣ် လဲၤစံၣ်သၣ်လၢတခီခံခံဖျၢၣ်န့ၣ်တဲဝဲ, မ့ၢ်တၢ်ယၤပှၤကလိၤသ့ၣ်ဧါ တဲကျီဝဲဒၣ်, ပှၤဒ်န့ၣ်တဲ မ့ၢ်လဲၤအိၣ်ဘၣ်လၢပှၤကလိၤကျါဒံးဘၣ်ဒီး ဟးသၣ်ဟးန့ၢ်လီၤဝဲန့ၣ်, တဲဝဲဒၣ်, တဲဝဲဒၣ်လၢပအိၣ်န့ၣ် ကျီၢ်အ့ၣ်ဝဲဂ့ၤယၤတဂ့ၤယၤ ပသူၣ်မုာ်, အဝဲ, ဘုလၢပသူၣ်ဘုလၢကျီၢ်ခံပူၤန့ၣ် မဲထီၣ်ကယၢ်ပာ်တဲဝဲဒၣ် မ့မ့ၢ်ဧါနၤတၢ်အံၤ, မ့ၢ်ပှၤတဲတၢ်ဒ်န့ၣ်, နတဲနၢၤဘၣ်, နတဲနၢၤဘၣ်, နတဲနၢၤဘၣ် နတဲဘၣ်တၢ်နံၤတကဲဘၣ်ဝဲဒ်န့ၣ်, လၢညါကီၢ်ဆၣ်ခိၣ်လါဆွံဖီ, ယတဲယုာ်သု, ပှၤကလိၤလၢ ဟဲက့ၤလၢဘၣ်လၢပှၤကလိၤသဝီ, အဝဲန့ၣ်ပှၤကးအ့လီၤ, လါဆွံဖီန့ၣ်ပှၤကးအ့လီၤ, အဝဲနနံၤအမါလူဝါပီၢ် အဝဲလူချံသူပျီန့ၣ်လၢချံသူန့ၣ်, ယတဲနၤ အဝဲ, လဲၤထီၣ်, လဲၤအိၣ်ဖှိၣ်လၢဝီၤလ့ၤန့ၣ်, လဲၤအိၣ်ဖှိၣ်လၢဝီၤလ့ၤန့ၣ်ဒီး, ဟဲက့ၤလီၤဘၣ်လၢကျိၤသဝီ, ကျိၤန့ၣ်ကးအီၤ ဖုနဟဲက့ၤန့ၣ်ဖဲလဲၣ်, ဟဲက့ၤလူထး, ပှၤကျိၤဒီးကွၢ်အီၤဃဲဃဲ, ဖုနဟဲက့ၤလူထးန့ၣ်, တမံအံမတၤ, ကစၢ်ကျီမတၤဖံးအီၤမၤအီၤကလဲၣ်, ကီၢ်ဆၣ်ကွၢ် မိၢ်လံၤန့ၣ်, နစးကျီလီၤ, ပှၤကျိၤဒီးအဖိသၣ်လီၤကးအီၤန့ၣ်, ထံယွၤန့ၣ်ဝဲ, ပှၤကျိၤကးအီၤဒီး အဝဲတနၢ်ပၢၢ်ဒီး က့ၤဘၣ်လၢကျိၤသဝီဒီး, တမံအံပြုာ်, အဝဲကစၢ်ကျီမတၤဖံးအီၤမၤအီၤကလဲၣ်, အအီယဲနၤ, အဝဲဖံးဘၣ်အီၤ အဝဲတလဲၤတုၤလၢ, မူခိၣ်ဘီမုၢ်ဒီး, အဝဲဟဲက့ၤလၢဝီၤလ့ၤ ဟဲက့ၤလၢထးဒီးကိးယါန့ၣ်ဒီး, မိၢ်လံၤန့ၣ်, ပှၤကျိၤအိၣ်ကံလီၤ, အိၣ်တပူၤညါ, ပှၤကျိၤတၢ်တဲန့ၣ်, ပှၤကျိၤတၢ်တဲလၢညါ, ပှၤတဲလီၤနံၤဒီး နကနၣ်မုာ် နကနၣ်နံၤတကဲ, အတပံၤဝဲနီၤ, မ့ၢ်ကလဲၣ်အခါဒုး, အဝဲ, မိၢ်ကံအတံၤအိၣ်တဂၤ ပှၤကျိၤယံလီၤ, မီၤတ့ၢ် မီၤတ့ၢ်, မီၤတ့ၢ်ဘၣ်ယၤ နနာ်က့နလီၤကျိၤကဲကဲ, လီၤကဲကဲ, အဝဲ, တဲတဂ့ၤ, တဲတဂ့ၤ, တဲသိး, တဲဝဲသိးယၤ, အဝဲကယၤ, ကီၢ်သးဒီး, ဝဲဒၣ် ဝဲဒၣ်ဟဲဒီးလံတခိၣ် တလဲၤကျိၤသဝီနီတဘျီ လဲၤဆါကွၢ်ဝဲယါ, လဲၤဘၣ်လၢကျိၤအသဝီဒီး, မ့ၢ်ဝဲကျိၤကျိၤဝဲဆ့ၣ်နီၤလၢ, ကျဲခၢၣ်သးန့ၣ်, ပှၤကျိၤနီၢ်ဆံးဆံးလီၤ ကအိၣ်, ဃိးနံၣ်ခွံနံၣ်ယါလီၤ, နမ့ၢ်ပျဲကျဲဒီးပျဲ မ့ၢ်တပျဲဒီးလ့ၣ်ဒုး, ဒွးဘၣ်, ထဲလီၤ လ့ၣ်ဒုးဒွးဘၣ် ဝဲန့ၣ်လီၤ, ပှၤဒၣ်ကနၣ်ထံတၢ်ဖိပှၤတယံၤဘိဒီးပျၢ်ဒီးလ့ၣ်ဂီၢ်န့ၣ်မး အဝဲနီၣ်ဝဲယါလီၤ, ဟဲနီၣ်လ့ၣ်န့ၣ်လီၤ, အဝဲနီၣ်လ့ၣ်ယါလဲၣ်, နီၢ်ကျဲဝံၤန့ၣ်နီၤ, နီၢ်လၢယၤနီၢ်ကျဲဝံၤန့ၣ်လံဒီး, လဲၤနီၢ်ကလီၤ, ကြုဘၣ်န့ၣ်, ပှၤချၢဆ့ၣ်နီၤကျဲဝံၤန့ၣ်သနာ်ဖိသၣ်တဂၤန့ၣ်, တဲနၤ, ဟဲလီၤကလီၤ, နမ့ၢ်ပျဲယကျဲဒီးပျဲ, မ့ၢ်ပျဲနကနၣ်သ့လံ, ပှၤအံၤန့ၣ်လီၤတမညီသးနၤ, ပှၤဒီးတဲလဲၣ်, ပှၤဒီးဖိသၣ်ဒီး မ့ၢ်ပျဲကျဲပျဲ မ့ၢ်တပျဲဘၣ်ဒီးကနၣ်သ့, ယကပျဲဝဲအကျဲလံ, ဝဲယန့ၣ်ပျဲဝဲအကျဲ, တလီၢ်လီၢ်အီဘျီ, တက့ၢ်နၤဘၣ်နၤဝဲဒီး တကလဲၤကါလံ, တမ့ၢ်တပျဲအကျဲဝဲဒီးလံဝဲန့ၣ် မ့ၢ်ကမၤယၤတကလဲၤကါလံ, ဖိဒိၣ်ခွါ, ဒီး အဒိ, နကဟဲလီၤလံန့ၣ် ယမ့ၢ်တပျဲကျဲ နကမၤယၤကလဲၣ် တဲဝဲဒၣ်, ကနၣ်သ့န့ၣ် အခီပညီကလဲၣ်နီၤ အဲၣ်ဒိးသ့ၣ်ညါဝဲဒၣ်, အဲၣ်ဒိးသ့ၣ်ညါမး, ကနၣ်သ့န့ၣ် အဲၣ်ဒိးသ့ၣ်ညါမး, ဒီးတံၤတၢ်ဒီး ကိးမတၤလဲၣ် နမ့ၢ်တပျဲဒီး ယဘၣ်ပျဲဝဲယၤ, ဒီး နမ့ၢ်တပျဲဒီး ယဘၣ်ပျဲယၤဒီး, အဲၣ်ဝဲဒၣ်ဒဲစးလၢပှၤကစၢ်ကျီ ကန့ၣ်လီၤ, ကန့ၣ်လီၤ, ပှၤချၢဝဲ နကနၣ်မုာ်လီၤပှၤချၢ, အဝဲပှၤတဲ, ပှၤချၢပှၤတဲကိၤအဝဲဒၣ် မဟါက, အဝဲဒၣ်, အဝဲလ့ၣ်ယီၢ်ဒီးစဲးကဲး, ဟဲလိၤလိၤတၢ်ကပ့ၤကျါဒီးကျဲအိၣ်တဘိဒီး, ပှၤန့ၣ်မ့ၢ်တပျဲယၤဘၣ်ဒီး လ့ၣ်ယီၢ်ကစၢ်တဲ ယကမၤကၢ်သးပှၤလၢမဟါတဂၤန့ၣ်ဒ်ယၤ, အဝဲဟဲတလ့ၣ်ယီၢ်, ဟဲဆီၣ်ဒီး, နမ့ၢ်တပျဲယၤဘၣ် ယကမၤကၢ်သးပှၤလၢမဟါလီၤ တဲဝဲဒၣ်, စဲးကဲးအခိၣ်ဒီး အသကိးဒီးစံၣ်လီၤဆီၣ်ဝဲဒၣ်လီၢ်ခံ ဆီၣ်ဆီၣ်ဆီၣ် က့ၤဒၣ်လ့ၣ်ကျိၤခံဘိန့ၣ်, ဟဲက့ၤဒၣ်လ့ၣ်တကျိၤ, တိၢ်လိာ်သးဘုးတၢ်ဒ်သိးကၢ်လီၤ, ယမ့ၢ်တပျဲဒၣ်ပှၤမဟါတဂၤနမၤယၤလီၤ, ပှၤမဟါတဂၤ တပျဲယၤဘၣ်အဃိန့ၣ် ယဘၣ်ပျဲန့ၣ်တဲဝဲ, ယကမၤကၢ်သးပှၤလၢမဟါ, တဲဝဲဒၣ်, ပှၤဒုးမ့ၢ်တပျဲ, သုမ့ၢ်တပျဲယၤဘၣ် ယကမၤကၢ်သးပှၤလၢမဟါတဂၤလီၤ တဲဝဲဒၣ်, မဟါကတၢ်တိၢ်ဝဲတဝီယဲၢ်ဒီး ပှၤချၢအလ့ၣ်ယီၢ်ကစၢ်ဒီး, အဝဲအိၣ်ဒီးအလ့ၣ်ယီၢ်ဒီး လၢပှၤဟဲဒီးစဲးကဲးဒီး, ကပ့ၤကျါန့ၣ် လ့ၣ်ကျိၤခံဘိန့ၣ်, ပှၤဝဲတဂၤဆီၣ်ဆီၣ်ဆီၣ်ဘၣ်ကၢထီၣ်ဒၣ်လ့ၣ်ကျိၤလၢဝဲဘိ ဟဲတုၤတုၤသိးဘျီဒီး ပှၤမဟါတဂၤနမၤကၢ်လီၤ, ပှၤမဟါတဂၤတပျဲယၤဘၣ်အဃိန့ၣ် ယဘၣ်ပျဲန့ၣ်တဲဝဲ, ယကမၤကၢ်သးလၢ တၢ်ကတိၤန့ၣ်, အဝဲအ့ၣ်ဝဲနံၣ်မး, အ့ၣ်ဝဲနံၣ်မ့ၢ်ဘၣ်, အဝဲခီဖျိဝဲနံၣ်မး, ဘၣ်ဃးဘၣ်ဝဲရဲၣ်အစီၤစံးယါလီၤ, စီၤစံးကၢ်န့ၣ်န့ၣ်မၤတဂ့ၤ, ပှၤတဲနၤမုၣ်ကနီၤဖိသၣ်ခွါလၢအိၣ်တကိး, အိၣ်တကိးမ့ၢ်အမဲာ်ဆှးလၢန့ၣ် ဟံၣ်သူၣ်ကၢ်န့ၣ် ဖၠးဟံၣ်သူၣ်လီၤတဲဝဲ, ဖၠး, လၢဘၣ်, ပှၤကလီၤတၢ်မၤ, လၢအိၣ်တကိးအမဲာ်ဆှး မ့ၢ်ဖိသၣ်ခွါမုၣ်ကနီၤဒီး လၢတကိးဒီး လၢဖိသၣ်ခွါလၢမုၣ်ကနီၤဘျီ ဖၠးဟံၣ်သူၣ်လီၤတဲဝဲ ဖၠးတဲဒီး, ဖၠးတဲလၢထီၣ်တဲဘျီဘၣ်အိၣ်တကိး, အတၢ်န့ၣ်, လၢမးသနာ်, ဒီးပှၤခလီဝဲ, ပျဲပျဲပှၤခလီဝဲတဲနၤ တဲဝဲ, ဟးကွၢ်ဝဲလၢ, ပှၤဒူသဝီဃၣ်ဃၢၤဟးကွၢ်, တဲဝဲဒၣ်ပယီၤရဲၣ်အံၤ, ဟဲလၢပသဝီ, ဘၣ်ကအိၣ်ဘၣ် ဟဲအခီၣ်လီၢ်အိၣ် က့ၤခီၣ်လီၢ်တအိၣ်ဘၣ် တဲဝဲဒၣ်, အိၣ်ဘၣ်, အိၣ်ဘၣ်, တဲဝဲဒၣ်, ပယီၤရဲၣ်, ဟဲဒၢးလၢကါ ဟဲဒၢးလၢလံ, မ့ၢ်ဘၣ် ဟဲတခီလဲၣ်, အဝဲတီၢ်, အဝဲက့ၤဆှၢတလံၣ်ဒီး, တီၢ်ထီၣ်လံၣ်ပူၤကွၢ်ဒီး တၢ်သးက့ၤဆှၢ, တဲ, ဟးကွၢ်ဒၣ်ပှၤသဝီဃၣ်ဃၢၤ ဝဲပသဝီဒုးပယီၤမ့ၢ်လဲၤလဲၤလီၤ, လဲၤနာ်က့လဲၤခီၣ်လီၢ်က့ၤခီၣ်လီၢ်တအိၣ်ဘၣ်, ပှၤဆိကမိၣ်လၢ, ပှၤဆိကမိၣ်လၢအဒိသံဝဲလၢာ်လံ, အကွၢ်, ဘၣ်ဃးဘၣ်က့ၤဆှၢဝဲတလံၣ်ဒၣ်လီၤ, ဟဲခီၣ်လီၢ်အိၣ်က့ၤခီၣ်လီၢ်အိၣ်ဘၣ် ဟဲခီၣ်လီၢ်အိၣ်က့ၤခီၣ်လီၢ်အိၣ် အခါအံၤအဒူသဝီရဲၣ်န့ၣ် လဲၤထီၣ်လဲၤထီလီၤ အိၣ်ဒီးကူးဒီးကါလၢာ်လံ, ဖးဘီ, ဖးပူၣ်ဖးဘီဝဲပၢ်န့ၣ် ပှၤခလိာ်တစှၤဘၣ်, အခဲဂဲၤကလံၣ် DJ နၢ်သ့ၣ်တနီၤနီၤ ဂဲၤကလံၣ်နၢ်သ့ၣ်, ထဲနက့ၤလီၤလၢမ့ၢ်က့ၤမး, တနၤလၢကါဖးဒိၣ်ပူၤန့ၣ်, စီၤဘီသီဒိဒိဒိဝ့ၢ်, ဖုထီၣ်စီၤဘီသီ, ကၠီလိဘၣ်ဖဲမ့ၢ်, မ့ၢ်က့ၤမုၢ်ကွ့ၢ်န့ၣ်, မ့ၢ်က့ၤခလိာ်ဒီး, ခလိာ်မ့ၢ်န့ၣ်, ပှၢ်ဝဲဒိၣ်န့ၣ်ဟး, စီၤဘီသီ န့ၣ်, အန့ၣ်လီၤယသးန့ၣ်လီၤန့ၣ်, ငါမပာ်ပူၤ, ငါမပာ်ပူၤလံ, လါနၤနီၤ ပှၤကျိာ်အံၤ တမ့ၢ်လၢပတဲဘၣ်, အဝဲ, တၢ်ခါန့ၣ်မး ဝဲကၠီနၤ, ကၠီနၤလဲၤလီၤ, ဝဲကၠီနၤ, နအိၣ်ဟံၣ်ဒီး နတဟဲဟးအိၣ်လၢ ဟဲဟးတဘျီတခီဒီး, ဝဲနၤကၠီ, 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 Okay, okay, KO, နခါ, အဝဲပှၤခလိာ်, ယဲ, ပလံၤတဲဖးဟီၣ်ဝဲတထံၣ်န့ၣ် တဲဝဲဒၣ်, ထံၣ်တသ့ဒီး, အဖိမ့ၢ်သံအီၤဒုးပှၢ်ဒီး အတ့ဝဲသ့ဒၣ် အဖိသံအီၤ, မ့ၢ်ဧါ နနၢ်ဟူယၤ, နၢ်ဟူဧါ, ပှၤတဲ, အဖိမ့ၢ်သံန့ၣ်, ဒီးဒဲစုဒီးဖိအခီၣ်သး, အမ့ၢ်တဟီၣ်ယၤသးပလံၤတဲဖးဘၣ်, မ့မ့ၢ်ပလံၤတဲဖးဟီၣ်ဝဲတထံၣ်န့ၣ် တ့ဝဲတသ့ဒီးပလံၤတဲဖး, ပလံၤတဲဖး, ဘၣ်ဝဲ, မ့မ့ၢ်အဖိသံအီၤ, မ့မ့ၢ်အဖိသံအီၤ မ့ၢ်တဟီၣ်ယၤသးပလံၤတဲဖးဘၣ်, ဖးန့ၢ်နၤဝဲကလိာ်မးတဂ့ၤ, လၢညါ, လ့ၣ်န့ၣ်, ပှၤကီၢ်ပယီၤန့ၣ် အိၣ်ဒီးအခိၣ်, ခိၣ်ဝံၤဧါ, အခိၣ်, ကသ့ၣ်ဝဲဒီးကသ့ၣ်အိၣ်ဒီးမ့ၢ်ဘၣ်, ကတဲနၤလ့ၣ်, ကတဲနၤကသ့ၣ် လ့ၣ်ကသ့ၣ်ဟီ, လ့ၣ်န့ၣ်အိၣ်ဒီးအခိၣ်ဝံၤသၢ, အိၣ်ဒီးအခိၣ်ဧါ, အဝဲ, အခိၣ်မ့ၢ်တအိၣ်န့ၣ် အမိၢ်အဖါဒၣ်န့ၣ်, အမိၢ်လီၤနီၤ, ဒီးနတဲတဂၤအမိၢ်အဖါပလီၤ, တဘၣ်နတဲပျးဝဲဒၣ်ဒီးနကးဝဲပကျၢၤ, နကးကဒါလၢပှၤလၢကျဲဝဲလဲၣ်, တဲနၤ, ပှၤဒီးလ့ၣ်ထံၣ်န့ၣ်, ဃူမး တၢ်လၢကလီၤပှၤတဲဝဲ, ဃူ, ပှၤဒီး ပှၤလဲၤဒီးလ့ၣ်ဒီး အိၣ်ဒီးအခိၣ်, အခိၣ်န့ၣ်မ့ၢ် လၢညါကီၢ်ပယီၤန့ၣ် အိၣ်ဒီးလ့ၣ်ခိၣ်ယါပှၤလဲၤဒီး, အဝဲသ့ၣ်အလ့ၣ်အခိၣ်တအိၣ်ဘၣ်မ့ၢ်, အဝဲဖဲကျီၢ်ပှၤတးဒီးကျီၢ်အလီၢ်န့ၣ် အခိၣ်တအိၣ်ဘၣ်ဒ်အဖဲတၢ်လီၢ်, အဝဲကွၢ်လီၤလ့ၣ်တခိၣ်ဒီး ဟ့ၣ်, တဲလိာ်သး, အမိၢ်ဟဲလံတဲဝဲ, လ့ၣ်မိၢ်ဟဲလံတဲဝဲ, တထံၣ်ညါန့ၣ်တွံၢ်ဒီးလ့ၣ်ဒီး နတွံၢ်ယတွံၢ်လီၤတဲဝဲ ဒီးထီၣ်ပကိးလ့ၣ်တခိၣ်လီၤပှီၢ်လီၤကၠီ, တဲလ့ၣ်ဖးဘၣ်ကၠီ, လ့ၣ်ဖးဘၣ်ကၠီ, လီၤပှီၢ်လီၤကၠီ, အလ့ၣ်တခိၣ်ဒုးပှ့ၤအီၤဝဲ, တဘျုး, ကလးညါယ့ၢ်လဲၣ် တဘျုးဘၣ်ညါယ့ၢ်တဲဝဲ, မ့ၢ်ဘၣ်ဘၣ်, တၢ်တကဘၣ်မၤဒ်လဲၣ်, တနံၤနံၤ, ယကတဲအိၣ်, လၢဝဲကၠီဒိၣ်, ယကတဲအိၣ်, ယကဘၣ်မၤ, ဝဲကၠီဒိၣ်အိၣ်လၢလီၤ, ကတဲဝဲ, ကတဲဝဲသ့ၣ်ဝဲ ကတဲဝဲ ကတဲဝဲ ကတဲဝဲ, ကၠီသီလ့ၣ်ဖိန့ၣ်, လ့ၣ်ပၢ်န့ၣ် လ့ၣ်ပၢ်, လ့ၣ်တဖုတဖုန့ၣ်, လ့ၣ်မိၢ်န့ၣ်ဒၢထီၣ်လံလီၤ, လ့ၣ်မိၢ်န့ၣ်ဒၢထီၣ်ဘျီဒုး, တပာ်ပာ်ထီထီၣ်ဝဲဒီး, ကၠီသီဝဲပလိာ်ကွဲလ့ၣ်ပၢ် ကၠီသီဝဲကျီခူအီၣ်မ့ၤန့ၣ်, မၤကရံၣ်ဝဲ, အခိၣ်လၢကယၤယ့ၢ်နၤတဂၤ, အခိၣ်လၢ 10 20 ယၤသ့, ဒၢဘၢထီၣ်ဝဲ, နလ့ၣ်ဖးဘၣ်လူၤ, အဃူနီၤ, ပှၤချၢဃူဧၢဝဲဒၣ်, တထံၣ်ဂီၤလဲၤန့ၣ်နၤလၢကလိၤကီး, လဲၤတွံၢ်လ့ၣ်ဖိပၢ်န့ၣ် လဲၤကူ, တခိၣ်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 နၢ်သ့, အအံၤ, လဲၤထံၣ်အီၤလၢအိၣ်ထး အိၣ်ထးဧၢ ယလ့ၣ်မိၢ်ဟဲန့ၣ်, ပှၤဘၣ်ကၠီယတၢ်, ဘၣ်ကၠီယတၢ်န့ၣ် ယလ့ၣ်မိၢ်န့ၣ် အခါအံၤအဖိအိၣ်လံ တဲဝဲ, ကွၢ်အံၤ ယလ့ၣ်ဖိ, အဝဲ, နကွၢ်အံၤ အဖိဖးအံၤ တဲဝဲ, သုဘၣ်လီၤ တခိၣ်ယဲၢ်ပီၢ်ယဲၢ်ပီၢ်, တထံၣ်ညါအိၣ်ထးဒိအမီၤ, ကလိၤဟဲဒီဒူၣ်, ဟဲဒီဒူၣ်, မတၤလ့ၣ်ပၢ်လဲၣ်, လ့ၣ်ဖးမတၤပၢ်လဲၣ် သုလ့ၣ်ဖးန့ၣ်အိၣ်ဖုခိၣ်လဲၣ်, တခိၣ်ယဲၢ်ပီၢ်ယဲၢ်ပီၢ်ဟ့ၣ်လီၤအံၤ, လီၤအပျဲၢ်, အပျဲၢ်လီၤ တဲဝဲလၢအပျဲၢ်လီၤ, ကနၣ်, ပှၤဘၣ်ဟ့ၣ်လီၤ, အဃူဝဲဝဲန့ၣ် တၢ်လၢပှၤကျၢၤဃူ, ဟ့ၣ်လီၤလီၤကၠီတဲဝဲ, တၢ်, လ့ၣ်ဖးဘၣ်ကၠီလ့ၣ်မိၢ်ဝဲ, တနၢ်ဟးနၤယၤဘၣ်, တနၤဘၣ် ရှါပ့ဝ့လီၤ, ဆိကမိၣ်ဃဲရှါပ့ဝ့လီၤ, တၢ်လ့ၣ်လၢညါ ခံလၢညါကန့ၣ်ဒီး ဟ့ၣ်လီၤ, ပှဲၤပှဲၤလီၤတဲဝဲ, ပှၤ, အိၣ်ထးဃ့တခိၣ်ယဲၢ်ပီၢ်ယဲၢ်ပီၢ်, လ့ၣ်န့ၣ်, မ့ၢ်အခိၣ်ဘ့ၣ်ဆံလဲၣ်လီၤ, ဟဲကၠီဝဲတၢ်စှၤဂၤဝဲ တ့ထီၣ်ဝဲလ့ၣ်ပၢ်ဖိဂၤန့ၣ်, တခိၣ်ယဲၢ်ပီၢ်, လ့ၣ်ပၢ်ဖိကၢ်သိးပခိၣ်ကျီခူန့ၣ်, ဘၣ်ကၠီဒီးအဖိဖးလီၤလံ, တဲဝဲဒီး, ပှၤချၢဒီး တၢ်ချၢဝဲ, နဒွးမး, ပှၤတဲနၤဝဲဟ့ၣ်ကန့ၣ်, အဝဲသ့ၣ်န့ၣ်, မ့ၢ်အလိၤတလၢဧါ, မ့ၢ်အခိၣ်နူာ်သမါတၢ်ဘၣ်, ဘၣ်မးဝဲန့ၣ်, ဖုယီၢ်တဲတၢ်ဒိတၢ်တဲာ်ကနၣ်မုာ်ဝဲတဟါညါ, ဝဲထံဆါနၤ, ယနၢ်ဟူနီတဘျီဘၣ် လ့ၣ်ဘၣ်ကၠီလိာ်သး ယနၢ်ဟူဘၣ်ခဲအံၤလီၤ, နၢ်ဟူဖးယံာ်လံ အဃိန့ၣ်, တဲနီတဘျီဒံးဘၣ်, လ့ၣ်မိၢ်, လ့ၣ်ဖးဘၣ်ကၠီလ့ၣ်မိၢ်ဘျီဒုး နတ့ထီၣ်ကဒါလၢ, ခူအီၣ်မ့ၤ, ဘျုးနံၤညါ, ထီၣ်ဘးလါနွံညါန့ၣ်, ဆိကမိၣ်ဆိကမိၣ်, တဲဝဲန့ၣ် ထီၣ်ဘးလါလါ, လ့ၣ်မိၢ်နၤဖှံထီၣ်ယဲ, ပှၤကျိၤဝဲတဲဝဲလၢ, ဘၣ်လၢကၢၣ်တနီၤကၢၣ်တပှၢ်, ဆ့ၣ်နီၤဖိး, ဃဲ, ဆ့ၣ်နီၤဖိးနီၤခါဆူၣ်နၢ်ဟူဧါ, ဆ့ၣ်နီၤဖိးနီၤခါဆူၣ်အမံၤပှၢ်တဲန့ၣ် တၢ်ဟဲန့ၣ်, ဟဲန့ၢ်အမါဒုးလၢပဝဲပကျါဒီး, ဖိးဖဲပာ်န့ၣ်လီၤ, ဝဲကၠီနၤ, မၤယဲလီၤ, ဖီန့ၣ်ဝၤတၢ်, ဝဲဝၤ, ဝဲဝၤ ဟဲလၢထံဘီ, ဖီဆူယၤတဂ့ၤနီၤ, ဖီဆူယၤတဂ့ၤနီၤ, လံၣ်ချီယၤ ကဘၣ်န့ၣ် ဘၣ်န့ၣ် သရၣ်တဲယၤ, နမၤလၢသရၣ်တဲန့ၣ် နမၤသရၣ်တဲမၤသံဝဲန့ၣ်, ဝဲယနၤ, လၢယၤ ဖီဆူအီၤဒ် အပိာ်မုၣ်လီၤ တၢ်န့ၣ်တမ့ၢ်အပိာ်ခွါလၢၤဘၣ် မၤန့ၢ်အဝၤတၢ်လီၤ. တၢ်သီၣ်ထီၣ် ဝၤစဲးယီၢ်လၢအယံၤန့ၣ် ဖးန့ၢ်, ကနၤဒီး, အတဲဝဲ ကနၤတဲနၤဝဲ, ဖုပိာ်တဂၤ, ပိာ်ယၤလၢဖုပိာ်, ကထံၣ်ကိးမုၢ်နၤ, ထံၣ်အီၤလၢအဂီၤထံၣ်ဒီးတၢ်နံၤလီၤ, ထံၣ်ကိးမုၢ်နံၤ အိၣ်လၢဟံၣ်ဒီးဘူးဘူးလီၤတဲဝဲ, ထံၣ်လၢအဂီၤထံၣ်, နံၤခဲခဲ, နဘၣ်ဒွးသၢ, ပစိၤအံၤဒၣ်ပှၢ်န့ၣ် လီၤ, ဝဲသ့ၣ်ညါဝဲလီၤ လၢထဲက့ၤသီန့ၣ် ထဲက့ၤသီန့ၣ် ထဲက့ၤလၢဝ့ၢ်, တၢ်န့ၣ်မ့ၢ်မတၤလၢညါ, တဖုလီၤထံၣ်န့ၣ် တဖုဝဲ, ဖုလီၤဒီးကြုးအီၤ, ပပှၤယံာ်ယီၢ်မ့ၢ်တဲဝဲ, အဝဲသ့ၣ်ညါဝဲ, သ့ၣ်ညါဝဲ, ကဲ, ပကကနၣ်ဒီးခလိာ်, တၢ်တဲပှဲၤအံၤလီၤနီၤ, တၢ်ဘျုးအိၣ်ဆူၣ်အိၣ်ချ့ ယွၤဆိၣ်ဂ့ၤကဒီးလီၤ, ဟဲ, တၢ်ဘျုး, မတၤတဂၤလဲၣ်, တဲဒ်ကဲ, နမုာ် ဖုပှၢ်ကံဘိလဲၤလၢခလိာ်ကီၢ်ဒီး တလဲၤနီတဘျီဒီး, ဒီးကၠီၤဒီးကိၣ်မတၤ ဒီးဃဲၤမတၤ ဒီးဒီမတၤ, ဒီးခိၣ်မီၤမတၤ, လဲၤဒီး, လဲၤဘျီပှၤချၢဒီး, တၢ်ဘူးဒီးခလိာ်လံ အတၢ်န့ၣ်လဲၤဒၣ်န့ၣ်, ပှၤချၢဒီးဟီၣ်လဲၤကိၣ်, တဲဒၣ်ပှၤချၢဒီး, တၢ်လံ, ဖိဒိၣ်, နကအီၣ်ကိၣ်ဧါ, ဟးအၢ, ဟီ, အဝဲဟး, နကမၤဃဲၤဧါ, ဟးအၢ, အဃ့ဃဲၤယၤန့ၣ်, အဃ့ဃဲၤဝဲလၢအဝဲတၢ်ခါန့ၣ်ဧါ, အဝဲကၢ်မး နကမၤဃဲၤဧါ, အီၣ်ကိၣ်ဒီးအီၣ်က့ဘၣ်, အီၣ်ကိၣ်ဒီးအီၣ်က့ဘၣ်, မၤဃဲၤဧါတမၤက့ဘၣ်, ကယဲၢ်မ့ၢ်အတၢ်အိၣ်လိၤန့ၣ် ကိးပၠးဝဲ, တၢ်ဖိသၣ်တဟံးတၢ်နီတမံၤ, ခိၣ်မီၤနကမၤ, နကမၤ, နကမၤယဲၢ်, နကမၤကျိဧါ, အိၣ်ဝဲဒၣ်မၤဆိဒၣ်တၢ်တလၢဘၣ်, မၤမနုၤလဲၣ်မ့ၢ်ဝံၤ, လၢာ်လံဧါ, ကးဝဲတုၤလၢအလၢာ်, ဆိဝဲဆိဝဲ, တမ့ၢ်ဘၣ်, ဆိဝဲလၢအလၢာ်, ကးအံၤလၢလီၢ်ခံကတၢၢ်ထံၣ်ကးလီၤ, လီၢ်ခံကတၢၢ်, နကမၤဖဒိၣ်ခွါ, ဘၣ်သးဝဲၢ်နခံ, ဒီးဖိသၣ်ဒီးတဲကြၢး, ဖိသၣ်တစံးဒီးဝဲ, လီၤတဲာ်လံ အဝဲ, အဝဲလဲၤကွၢ်ထီၣ်တၢ်ဖုပှၢ်ဒီးနမ့ၢ်, ဘၣ်သးဝဲၢ်, နကွၢ်န့ၣ် ဖိသၣ်လီၤနီၤန့ၣ်, ယဲန့ၣ်ဃုနံၣ်လီၤန့ၣ် တဲဒၣ်ဘၣ်န့ၣ်မး, အဃိန့ၣ် ပှၤခလုၢ်, ပၢ်ဧၢတဲဒၣ်, ဖိသၣ်တဂၤယတဲနၤ, လဲၤဝဲနုာ်လီၤသဝီခိၣ်ထီၣ်ဒ်န့ၣ် ဝဲကး, ကျဲတဘိလဲၤဖဲလဲၣ် ဝဲကး ကျဲတဘိလဲၤဖဲလဲၣ်ဒီး အိၣ်ဝဲလီၢ်လီၤ အတလဲၤနီတပၤ အိၣ်မူလီၢ်လီၤတဲဝဲ, နကွၢ်မးပှၤကျိၤ ဝဲကး, ဒီးဖိသၣ်တဂၤဒီးကးတၢ်ဒီးပတဲတၢ်မူ, ဒီး, ယၤနၤအံၤတဲနၤမူမနီၢ်နီၢ်, နဒူသဝီပူၤ တၢ်ဖုပှၢ်တဂၤန့ၣ်ကး နဒူသဝီပူၤ, ပှၤတဲတၢ်မုာ်မုာ်ခုၣ်ခုၣ် အယ့ၢ်က့က့တအိၣ်နီတဂၤယၤ နတၢ်အံၤသုအိၣ်သုသဝီသုတဲတၢ်ယၤ, ယၤအယ့ၢ်က့ကတၢၢ်လီၤတဲဝဲဒၣ်, ဘၣ်ဒီး, အယ့ၢ်က့ဝဲ, အယ့ၢ်က့န့ၣ် ကလဲၣ်, အလိၤ, တဲဒၣ်, အတၢ်သ့ၣ်ညါအိၣ်ကတၢၢ်လီၤမး ပသဝီ, ကျဲတဘိလဲၤဖဲလဲၣ်, ကျဲတဘိတလဲၤနီတပၤ အိၣ်မုာ်လီၢ်လီၤ ကးဘၣ်, ပှၤမၤဘူၣ်ဒီးပှၤကျိၤလဲၤဒီတဝီညါ, ပှၤကျိၤတၢ်တဲ နတဲမ့ၢ်ဘၣ်အလီၤနံၤတပှၢ်လီၤ, လီၤနံၤတပှၢ်လီၤမ့ၢ်လီၤ, ယဲယမ့ၢ်, ယမ့ၢ်တဲလၢခံ ယကတဲလၢသီခါဘၣ်လဲၣ် တၢ်မဲာ်ညါအကွဲးအိၣ်တကွဲး, တဲလၢခါနဘၣ်လီၤ, နၢ်ဟူဘၣ်ဝံၤလံဧါ, ကဲပကပတုာ်ခဲလီၤ, bye bye, okay, bye.